ဂီၤလၢအဂ့ၤ ဒီပုၢ်ဒီဝဲၢ်တံၤဖိသကိးဖိ ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်တဂီၤညါအံၤ, ယအိၣ်ဒီးတၢ်ကစီၣ်တခါအံၤ ဟံးန့ၢ်ဝဲဒၣ်လၢ Daily News Online အတၢ်ကစီၣ်, အဝဲကွဲးလီၤတၢ်ကစီၣ်တခါအံၤန့ၣ် အခိၣ်တီတဲဝဲဒၣ်လၢ ดาวเทียมจับพิรุธ ปฏิบัติการบึ้ม KK Park ในเมียนมา อาจจะแค่สร้างภาพ အဝဲန့ၣ်မ့ၢ်ဝဲဒၣ်တၢ်ကစီၣ်ခိၣ်တီ တဲဝဲဒၣ်လၢတၢ်ဂီၤလၢ ดาวเทียม မ့ၢ်နီၤ ယိၤကိးဝဲဒၣ် ดาวเทียม จุด ပယီၤကိးဝဲဒၣ်ကန့ၣ်ဧါ, တဲဝဲဒၣ်အဝဲဒိလီၤဝဲဒၣ်တၢ်ဂီၤလၢ KK Park အတၢ်ဂီၤန့ၣ် တဲဝဲဒၣ် တၢ်မၤပိၢ်ထီၣ် KK Park တဘျီညါအံၤ ဘၣ်တဘၣ် ကမ့ၢ်ဒၣ်တၢ်ဂဲၤဒိတၢ်လီၤ. တၢ်တခါန့ၣ်ဒုး တၢ်ကစီၣ်တန့ၢ်တဲဝဲဒၣ်တဘျုးခါညါအံၤ လၢဘၣ်တၢ်တယာ်ဝဲဒၣ်လၢတမ့ၢ်တၢ်နီၢ်ကီၢ်ဘၣ် တၢ်တခါအံၤ ကမ့ၢ်တၢ်ဂဲၤဒိလီၤကန့ၣ်မး, အဃိသတးဒီးန့ၣ်ဒီး တနံၤညါအံၤခီန့ၣ် အဝဲ Daily News Online အဝဲကွဲးလီၤဝဲဒၣ်တၢ်ဂ့ၢ်တၢ်ကျိၤတခါအံၤ တဘျီကဒီးဘၣ်ဃးဒီးတၢ်ဂ့ၢ်တၢ်ကျိၤတဲဝဲဒၣ်လၢဘၣ်တဘၣ် ကမ့ၢ်တၢ်ဂဲၤဒိအတၢ်ဖံးတၢ်မၤတၢ်လီၤ. အတၢ်တခါအံၤန့ၣ် အဝဲ Daily News Online န့ၣ် လဲၤဟံးန့ၢ်ဝဲဒၣ်လၢထံဂုၤကီၢ်ဂၤအတၢ်ကစီၣ်တဘျီကဒီး, တၢ်ကစီၣ်တခါန့ၣ် ကွဲးလီၤဝဲဒၣ်ဖဲမနၤ, ဖဲ 11 11 2025 ဖဲမုၢ်နၤခီ 8 နၣ်ရံၣ် 13 ပနံး, အဝဲကွဲးဝဲဒၣ်ဆူမဲာ်ညါ တဲဝဲဒၣ်တၢ်ကစီၣ်လၢအပာ်ဖျါထီၣ် ဘၣ်ဃးဒီး KK Park တၢ်မၤဟးဂီၤဝဲဒၣ်လၢအကဲဝဲတၢ်ဂဲၤဒိတခါအံၤန့ၣ် မ့ၢ်ဝဲဒၣ်တၢ်ကစီၣ်သန့လၢ AFP အဝဲပာ်ဖျါထီၣ်ဝဲဒၣ်ကကးအံၤ တဲဝဲဒၣ်လၢအသုဝဲသ့ၣ်တဖၣ်န့ၣ်ဒီး ဟံးန့ၢ်ဝဲဒၣ်တၢ်ဂီၤကိးဝဲဒၣ် Planet Lab PBC အတၢ်ဂီၤ အဝဲဟံးန့ၢ်ဝဲဒၣ်တၢ်ဂီၤန့ၣ် စးထီၣ်ဝဲဒၣ်လၢလါ October အသီ 30 တုၤဝဲဒၣ်လၢလါ November 9 သီဖဲအပူၤကွံာ်အံၤန့ၣ် အဝဲဟဲက့ၤပျးဝဲဒၣ်တၢ်ဂီၤတဘ့ၣ်တဘ့ၣ်တဘ့ၣ် တဲဝဲဒၣ် ပယီၤသုးအတၢ်ဟူးတၢ်ဂဲၤလၢမၤဟးဂီၤမၤပိၢ်ထီၣ်ဝဲဒၣ် KK Park အံၤန့ၣ် တဲဝဲ ซึ่งทราบกันดีว่าเป็นศูนย์ปฏิบัติ မ့ၢ်ဝဲဒၣ် တၢ်လံၣ်အီၣ်လီအီၣ်အလီ အဒိၣ်ကတၢၢ် လၢအအိၣ်သူၣ်လီၤလးသးလၢထံကျိကၢၢ်နံၤအံၤန့ၣ် ပမ့ၢ်ဘၣ်ကွၢ်ကဒါက့ၤ တဲဝဲဒၣ်လၢ တၢ်ဂီၤန့ၣ်မး ဟံၣ်တၢးသ့ၣ်တဖၣ်န့ၣ်ဒီး ဘၣ်တၢ်မၤဟးဂီၤဝဲဒၣ် 102 ဖျၢၣ်, ဝံၤဘျီန့ၣ်ဒီး တဲဝဲဒၣ်လၢအဟးဂီၤဒိၣ်ဒိၣ်မုၢ်မုၢ်န့ၣ်ဒုး ထဲ 22 ဖျၢၣ်လီၤ. အဝဲန့ၣ်ဟံးန့ၢ်ဝဲဒၣ်တၢ်ဂီၤလၢ ယတဲမုၢ်နံၤမုၢ်သီ စးထီၣ်လၢလါ October အသီ 30 တုၤဝဲဒၣ်လၢလါ November 9 သီန့ၣ် တဲဝဲဒၣ်တၢ်သူၣ်ထီၣ်ခဲလၢာ်န့ၣ်ဒီး ဘၣ်တၢ်မၤဟးဂီၤဝဲ 102 ဖျၢၣ်, အဟးဂီၤဒိၣ်ဒိၣ်မုၢ်မုၢ်န့ၣ် ထဲ 22 ဖျၢၣ်လီၤ. အိၣ်တ့ၢ်ဒံးအဖျၢၣ် 80 န့ၣ် တဲဝဲဒၣ်လၢ ซึ่งคาดว่าน่าจะเสียหาย တဲဝဲဒၣ် တယာ်ဒုး တဲဝဲဒၣ်ဖျၢၣ် 80 န့ၣ် ပတယာ်ကွၢ်မး တဲဝဲကဟးဂီၤဒိၣ်ဒိၣ်ဆံး, အဝဲန့ၣ်ဒီး ပမ့ၢ်ဘၣ်ကွၢ်ကဒါက့ၤ အဝဲန့ၣ်မ့ၢ်ဝဲဒၣ်တၢ်ဟးဂီၤ လၢလွံၢ်ပူၣ်အကျါန့ၣ် ဟးဂီၤဒံးဒၣ်တၢ်ထဲတပူၣ်လီၤ တဲဝဲဒၣ်လၢတၢ်သူၣ်ထီၣ်လၢတၢ်ကိးပူၤန့ၣ် အဃိသတးဒီးန့ၣ်ဒီး นอกจากนี้ တဲဝဲဒၣ် เป็นที่น่าสังเกตพื้นที่ส่วนกลาง KK Park ซึ่งเป็นส่วนที่เพิ่งมีการพัฒนาอย่างกว้างขวางในช่วงไม่กี่เดือนที่ผ่านมา ยังไม่ได้รับผลกระทบ တဲဝဲဒၣ်ပမ့ၢ်ဘၣ်ကွၢ်ကဒါက့ၤတၢ်ဂီၤလီၤတံၢ်လီၤဆဲးန့ၣ် တၢ်သူၣ်ထီၣ်လၢ KK Park အပူၤ လၢအခၢၣ်သး လၢဘၣ်တၢ်သူၣ်ထီၣ်ဘှီထီၣ်အီၤဖဲအပူၤကွံာ်တဂၤလါအံၤန့ၣ် တဲဝဲဒၣ် တၢ်လီၢ်ဖဲန့ၣ်န့ၣ် တဟးဂူာ်ဟးဂီၤနီတမံၤဒံးဘၣ်. အခီပညီန့ၣ်ဒီး တဘၣ်တၢ်မၤဟးဂီၤဝဲဒၣ်နီတမံၤဒံးဘၣ်ဖဲအခၢၣ်သးန့ၣ်န့ၣ်လီၤ. ဝံၤဘျီန့ၣ်ဒီး ပှၤလၢအကွၢ်ဘၣ်ဃးဒီးတၢ်ဂီၤတၢ်ဖီၣ်လၢအဝဲပဲာ်ထံနီၤဖး တၢ်သ့သ့ၣ်တဖၣ်န့ၣ်ဒီး တဲဝဲဒၣ်လၢ ปฏิบัติการของกองทัพเมียนมาในเรื่องนี้มีขีดจำกัดด้วยเหตุผลบางประการ တဲဝဲဒၣ်လၢပယီၤသုးအတၢ်ဟူးတၢ်ဂဲၤတဘျီညါအံၤန့ၣ် တမ့ၢ်တၢ်မၤလ့ၤတုၤလ့ၤတီၤဘၣ်, အိၣ်ဒၣ်တၢ်လၢမၤဝဲဒၣ် တိာ်ပာ်လၢကမၤဝဲဒၣ်ထဲန့ၣ်ဒီးထဲန့ၣ်လီၤ. အခီပညီန့ၣ်ဒီး တဲဝဲဒၣ် แต่ใช้วิธีโฆษณาประชาสัมพันธ์ภารกิจดังกล่าวอย่างกว้างขวาง အခီပညီန့ၣ် ဖဲအဝဲမၤပိၢ်ထီၣ်ဝဲဒၣ်အလီၢ်န့ၣ်ဒီး သူဝဲဒၣ် media သ့ၣ်တဖၣ် လၢကကဲဘျုးလၢအသုဝဲသ့ၣ်တဖၣ်အဂီၢ်, ဒ်သိးဒီးဟီၣ်ခိၣ်ဒီဖျၢၣ်ကထံၣ်ကသ့ၣ်ညါဝဲဒၣ်လၢအီၤအသုဝဲသ့ၣ်တဖၣ်န့ၣ် မၤသပှၢ်ကတၢၢ်န့ၣ်လီၤ. အဝဲန့ၣ်အဲၣ်ဒိးတဲဝဲဒၣ်လၢအိၣ်ဒီးအခၢၣ်မး, တမ့ၢ်လၢမၤဝဲဒၣ်ခဲလၢာ်ခဲဆ့ဘၣ် ကကန့ၣ်န့ၣ်, ဝံၤဘျီန့ၣ်ဒီး တဲဝဲဒၣ်လၢ ก่อนหน้านี้ไม่กี่วัน ဖဲအပူၤကွံာ် အသီတအါဒံးဘၣ်န့ၣ်ဒီး ပထံၣ်ဘၣ်လၢပယီၤသုးပဒိၣ်န့ၣ် အဝဲပာ်ဖျါထီၣ်ဝဲဒၣ်လၢ KK Park အတၢ်သူၣ်ထီၣ်န့ၣ်ဒီး မၤဟးဂီၤဝဲဒၣ်ခဲလၢာ် 101 ဖျၢၣ်လံ, အိၣ်တ့ၢ်က့ၤဒၣ်တၢ်ထဲ 47 ဖျၢၣ်လီၤ. အဃိသတးဒီးတၢ် 47 ဖျၢၣ်န့ၣ် အိၣ်ဝဲဒၣ်တၢ်ဆၢကတီၢ်လၢအသုဝဲသ့ၣ်တဖၣ် ကမၤဟးဂီၤဝဲဒၣ် အိၣ်ဒီးအတၢ်တိာ်ပာ်န့ၣ်လီၤ. တမံၤဂ့ၤတလၢ်ဂ့ၤ တဲဝဲဒၣ် ပယီၤသုးနုာ်လီၤဝဲဒၣ်လၢ KK Park အပူၤ စးထီၣ်ဝဲဒၣ်လၢလါ October 19 သီ ဖဲအပူၤကွံာ်န့ၣ်ဒီး နုာ်လီၤဝဲဒၣ်ဝံၤဘျီ ပထံၣ်ဘၣ်လၢ ပှၤလၢအအိၣ်လၢတၢ်ကိးပူၤသ့ၣ်တဖၣ်န့ၣ် ဟဲစံၣ်ဃီဃီၤဝဲဒၣ်လၢယိၤကီၢ် တစှၤန့ၢ်အဂၤ 1500 ဘၣ်. ဝံၤဘျီန့ၣ်ဒီး တဲဝဲဒၣ်လၢ ဒ်သိးဒီးပသ့ၣ်ညါအသိးန့ၣ် တဲဝဲပှၤလၢအပဲာ်ထံနီၤဖးတၢ်သ့ၣ်တဖၣ်န့ၣ်ဒီး ပယီၤသုးအတၢ်ဟူးတၢ်ဂဲၤဒ်အံၤန့ၣ် ဟဲသးခီဖျိလၢအသုဝဲသ့ၣ်တဖၣ်ဘၣ်တၢ်ဆီၣ်သနံးအီၤ လၢထံကီၢ်ဒိၣ်ထံကီၢ်လၢအထီသ့ၣ်တဖၣ် လီၤဆီဒၣ်တၢ်တရူးတဲဝဲဒၣ် လၢဆီၣ်သနံးဝဲဒၣ်ပယီၤလၢကဘၣ်မၤလ့ၤတုၤလ့ၤတီၤဝဲဒၣ် တၢ်လံၣ်အီၣ်လီအီၣ်သ့ၣ်တဖၣ်အံၤ ဘၣ်ဆၣ်တဲဝဲ တၢ်မၤလ့ၤတုၤလ့ၤတီၤသ့ၣ်တဖၣ်အံၤန့ၣ် မ့ၢ်ဟူးဂဲၤဝဲဒၣ်လၢ media ပူၤဒိၣ်ဒိၣ်မုၢ်မုၢ်ဘၣ်ဆၣ်သနာ်က့ဒီး အသုဝဲအတၢ်မၤဟးဂီၤသ့ၣ်တဖၣ်န့ၣ် မၤဝဲဒၣ်ဒ်သိးဒီးအသုတဘၣ်ဒိဘၣ်ထံးတနုာ်ဖံးနုာ်ညၣ် လၢအသုဝဲသ့ၣ်တဖၣ်အဂီၢ်ဒိၣ်တလၢစ့ၢ်ကီးဘၣ်န့ၣ်လီၤ. အခီပညီန့ၣ်ဒီး ပကတဲကလဲၣ်ခီလဲၣ် မ့ၢ်ဒီၣ်တၢ်ညၣ်န့ၣ်ဒီး အဝဲတၢၢ်ကွံာ်ဝဲဒၣ်လၢခူနၢၣ်ထံး ဒိၣ်ခိၣ်ဒိၣ်ဆံးယါန့ၣ်မး မ့ၢ်လၢ အဒီလိၣ်န့ၣ်ဒီး အဝဲပာ်တ့ၢ်ဃာ်ဝဲဒၣ်ဒံးဒၣ်တၢ်လီၤ တကးန့ၣ်န့ၣ် ဝံၤဘျီန့ၣ် တၢ်ကစီၣ်ကွဲးက့ၤဝဲဒၣ်တစဲးဖိ တဲဝဲဒၣ် แม้จีนเป็นหนึ่งในประเทศผู้สนับสนุนหลักของเมียนมา แต่นักวิเคราะห์มองว่ารัฐบาลปักกิ่งกำลังไม่พอใจ တဲဝဲဒၣ်လၢတရူးန့ၣ် မ့ၢ်ပှၤလၢအဆီၣ်ထွဲပယီၤ သုးဒိၣ်ဒိၣ်မုၢ်မုၢ်လီၤ. ဘၣ်ဆၣ်သနာ်က့ဒီးန့ၣ်ဒီး တဲဝဲဒၣ်လၢ ခီဖျိလၢတၢ်လံၣ်အီၣ်လီအီၣ်အလီၢ်သ့ၣ်တဖၣ်အံၤ ဒိၣ်ထီၣ်လဲၢ်ထီၣ်အါထီၣ်ရုၢ်န့ၣ် ဒုးသးတမုာ်ဝဲဒၣ်တရူးပဒိၣ်ဘၣ်ဒိၣ်မးန့ၣ်လီၤ. ဒီးပှၤလၢဘၣ်တၢ်လံၣ်အီၣ်ဂီၢ်မုၢ်ဂီၢ်ပၤအကျါန့ၣ် ပၣ်ဃုာ်စ့ၢ်ကီးဝဲဒၣ်ဒီးတရူးအပှၤထံဖိကီၢ်ဖိအါအါဂီၢ်ဂီၢ်န့ၣ်လီၤ. တၢ်ကစီၣ်န့ၣ်ကွဲးဝဲဒၣ်တုၤဖဲန့ၣ်န့ၣ်လီၤ. အဃိန့ၣ်ဒီးတၢ်ကစီၣ်လၢ အဖံးအညၣ်လၢဒုးသ့ၣ်ညါပဝဲဒၣ်သ့ၣ်တဖၣ်န့ၣ် လၢ AFP န့ၣ်လီၤ. အဝဲဟံးန့ၢ်ဝဲဒၣ်တၢ်ဂီၤန့ၣ် ဟဲက့ၤထိၣ်သတြီၤဝဲဒၣ်ဃဲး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 လၢအခီပညီ အဲၣ်ဒိးတဲဝဲဒၣ်စးထီၣ်လၢ ပယီၤသုးနုာ်လီၤဒီးမၤဟးဂီၤတၢ်သူၣ်ထီၣ်သ့ၣ်တဖၣ်န့ၣ် တုၤလၢ လါထီၣ် 9 သီဖဲအပူၤကွံာ်န့ၣ် အဝဲကွၢ်ဝဲဒၣ်လၢတၢ်ဂီၤတနံၤဘၣ်တနံၤ တနံၤဘၣ်တနံၤန့ၣ် တၢ်သူၣ်ထီၣ်သ့ၣ်တဖၣ် ဟးဂီၤဒၣ်တၢ်ဒိၣ်ဒိၣ်မုၢ်မုၢ်န့ၣ် ထဲ 22 ဖျၢၣ်လီၤ. အဝဲဟဲက့ၤ zoom ဝဲဒၣ်တၢ်ဂီၤန့ၣ် နဲၣ်လီၤဝဲဒၣ် တၢ် 22 ဖျၢၣ်န့ၣ် ဟးဂီၤ မ့ၢ်လၢအဂၤသ့ၣ်တဖၣ်န့ၣ်ဒီး အိၣ်ကပိာ်ဃံပိာ်ဃံဒိၣ်ခိၣ်ဒိၣ်ဆံးတၢ်လီၤ တဲဝဲဒၣ်. အဝဲန့ၣ်ဒီးမ့ၢ်ဝဲဒၣ် Daily News အတၢ်ကစီၣ် ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲထဲအံၤလီၤ. တၢ်ဘျုး.